ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒုး အိၣ်ဝဲဒၣ်တၢ်ဂ့ၢ်တၢ်ကျိၤဒုးကအိၣ်ဝဲသၢပတီၢ် ဒ်သိးညီနုၢ်အသိးလီၤ. တၢ်ကစီၣ်သ့ၣ်တဖၣ်ဒီး ယကွဲးကျိးထံအီၤလၢကညီကျိာ်ဝံၤလံ. အဃိန့ၣ် ပကလဲၤဝဲတၢ်ဆၢကတီၢ်ဒုး ဆိကမိၣ်ကချ့တကဲးဖိမ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ကမ့ၢ်ဝဲဘၣ်ဃးဝဲဒၣ်လၢ TNLA လၢတအါပလီၢ်အသုတပၤ ဘၣ်ဃးဝဲတၢ်ဒုးလၢတပၤန့ၣ် အဝဲခဲအံၤသ့ၣ်ဂံၢ်ဘါဆူၣ်မး, အဝဲသ့ၣ်တၢ်ဃူတၢ်ဖိးဂ့ၤ, ဒီးအဝဲသ့ၣ် ပကတဲယၤလဲၣ် တၢ်ပာ်ဖှိၣ်သးဒီးတၢ်မၤနၢၤတၢ် အဝဲလဲၤသးချ့တဒံးဂ့ၤမး, ဒီးပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤန့ၣ် မၤဟးဂီၤဝဲဒၣ်ကိးဒၣ်လၢ အဝဲဒၣ်အ့ၣ်နါအတိၤတဘိ ခီဖျိလၢသးအုးဝဲဒၣ်လၢ TNLA ကနုာ်လီၤမၤဟးဂီၤ ကနုာ်လီၤသ့ကဒီးဝဲဒၣ်လါၡိအဝ့ၢ်န့ၣ်လီၤ. တၢ်ဂ့ၢ်တခါ တၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်ပသ့ၣ်ညါဝဲဒၣ်လၢတနီသရံၣ်ကီၢ်ခီ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်လွံၢ်တၢ်ပၢဟီၣ်ကဝီၤ KNDO သုးရ့ၣ်နွံ သုးဒ့ခံစုဒုၣ်စုတီၤအဖီလာ်န့ၣ် သုးမီၤစိရိၤအသုး အဝဲအစုဒုၣ်စုတီၤအဖီလာ်လၢအမ့ၢ်ဝဲ ပျူစောထီး အပှၤတဂၤဟဲက့ၤပာ်လီၤတၢ်စုကဝဲၤန့ၣ် ပာ်လီၤတ့ၢ်ဝဲတၢ်စုကဝဲၤန့ၣ်လၢလါ December 17 သီလံ. ဘၣ်ဆၣ်သနာ်က့ တၢ်က့ၤကွဲးဖျါထီၣ်ဝဲတၢ်ဂ့ၢ်တၢ်ကျိၤလၢ တနံၤညါအံၤ အဃိဒီးဒီပုၢ်ဒီဝဲၢ်တနီၤနီၤ ထံၣ်ဝဲဒၣ်လၢလီၤလၢတနံၤတၢ်ကစီၣ်အဂၤမး ယဆိကမိၣ်လၢကွဲးကလုၢ်န့ၣ်ကကွဲးလီၤဝဲကအိၣ်မးနီၤ. ဘၣ်ဆၣ်သနာ်က့ ယဟံးန့ၢ်တၢ်ကစီၣ် ယဟံးန့ၢ်ဝဲဒၣ်လၢအဝဲဒၣ် အဝဲ The National Voice ဒီးအဝဲဒၣ် အဝဲ တၢ်ဂၤန့ၣ်ပူၤမးနီၤ ဒီး MPP တၢ်ကစီၣ်ပာ်ဖျါဝဲအဃိန့ၣ် ယကတဲပၠးဒီပုၢ်ဒီဝဲၢ်အဂ့ၢ်အကျိၤ အဝဲကလဲၤသးဒ်လဲၣ်မးနီၤ. ဒီးတၢ်ကစီၣ်အလီၢ်ခံကတၢၢ်တခါန့ၣ် ကဘၣ်ဃးဝဲဒၣ်ဒီး အဝဲဒၣ်တၢ်လီၢ်ဟီၣ်ကဝီၤလၢပသ့ၣ်ညါဝဲဒၣ် တလၢၤကီၢ်စဲၣ်တၢ်ပၢဟီၣ်ကဝီၤပူၤလၢပသ့ၣ်ညါဘၣ်ဝဲဒၣ်လၢအပီၣ်မၠိၣ်န့ၣ် တမ့ၢ်က့ၤကွၢ်လၢ KNU တၢ်ပၢန့ၣ် မ့ၢ်အဒူသထူကီၢ်ရ့ၣ် ဖီကီၢ်ဆၣ် ဒီးတၢ်ကိးစ့ၢ်ကီးလၢ မီၤစကိၤကီၢ်ဆၣ် လၢအမ့ၢ်ဝဲဒၣ် တၢ်လီၢ်တတီၤလၢကိးဝဲဒၣ်လၢ မုၢ်တမၣ်ကၠွဲဆၣ်သဝီဖဲန့ၣ် သဝီဖိလၢအဝဲတီၢ်ဝဲဒၣ် ကိးဝဲဒၣ်လၢအတီၢ်ဝဲဒၣ်သ့ၣ်လၣ်တခါမးနီၤ လၢတၢ်ကိးဝဲဒၣ်မံၤလၢ ဘ့စါယဲၣ်မးနီၤ ဘ့စါယဲၣ် ဘ့စါယဲၣ်န့ၣ် လၢကညီကျိာ်ယကိးတဘၣ်ယံၤဘၣ် ကိးဝဲဒၣ်လၢ ပံၤလၣ်ဒိးဟီယါလီၤမးနီၤ. တၢ်ဒိးတခါန့ၣ် အဝဲကဲဝဲဒၣ် လၢယိၤကီၢ်သ့ၣ်အိၣ်ဒီဒူၣ်လီၤ အဝဲမၤသးစံညါတခီလၢလဲၣ်ဖိ မၤသးပကတဲယါလဲၣ် အလၣ်န့ၣ် တဲတဲတဘၣ်ယံၤဘၣ်နီၤ သုမ့ၢ်ထံၣ်သုကသ့ၣ်ညါလီၤ ဘ့စါယဲၣ်နီၤ လၢကညီကျိာ်ပှၤနီၤနီၤကသ့ၣ်ညါလီၤ အဝဲန့ၣ်ပှၤ ကဒီးပှၤတ့တၢ်မူၤတၢ်ဘှီးမ့ၢ်ဂ့ၤ ပှၤတ့ပံၤမ့ၢ်ဂ့ၤ ပှၤတ့ယါဘၣ်မ့ၢ်ဂ့ၤမးနီၤ ဒီးအထံသ့ၣ်တဖၣ်န့ၣ် ပှၤအီန့ၣ်ကဲတၢ်ဘိၣ်တၢ်ဘှီးလၢယိၤကီၢ်န့ၣ်ဘၣ်ယဟ့ၣ်ဝဲခွဲးလံမးခဲမးနီၤ သနာ်က့န့ၣ် သဝီဖိလၢအတီၢ်ဝဲဒၣ်သ့ၣ်လၣ်တခါန့ၣ် ဘၣ်တၢ်ခးသံအီၤလၢသုးမီၤစိရိၤတၢ်ဂ့ၢ်တၢ်ကျိၤတခါန့ၣ်လီၤ. Okay ပကလဲၤဝဲတၢ်ကစီၣ်သၢပတီၢ်နီၤ တၢတပတီၢ်ဒ်န့ၣ် ကွဲးဒၣ်ဒ်အံၤမးနီၤ တၢ်ကစီၣ်ခိၣ်တီန့ၣ်ကွဲးလီၤဝဲဒၣ်နီၤ သုးမီၤစိရိၤမၤဟးဂီၤကွံာ်ဝဲဒၣ် အ့ၣ်နါအံၤအတိၤလံ တဲဝဲဒၣ်ခဲမးနီၤ တိၤလၢတိၤဖးဒိၣ်လီၤမးနီၤ တိၤလၢ သနာ်က့န့ၣ် ကျိသ့ၣ်ဖးယီၤတိၤဖးဒိၣ်လီၤမးနီၤ TNLA လၢအမ့ၢ်ဝဲဒၣ် Ta'ang National Liberation Army ထုးထီၣ်ပာ်ဖျါဝဲဒၣ်လၢ အ့ၣ်နါအတိၤအံၤ သုးမီၤစိရိၤမၤတဲာ်ဝဲခီဖျိဘၣ်ယိၣ်ဝဲလၢ TNLA ကထီၣ်မၤန့ၢ်ကဒီးဝဲဒၣ်လါၡိအဝ့ၢ်န့ၣ်လီၤ. လါၡိန့ၣ်အိၣ်ဝဲဒၣ်လၢယိၤဒိၣ်ကီၢ်စဲၣ် ကလံၤစိးတကပၤန့ၣ်လီၤ. လၢအဝဲပကတဲမးလၢ ကီၢ်ဆၣ်ကီၢ်ရ့ၣ်ကီၢ်စဲၣ်လၢအဘူးလိာ်သးတရူးကီၢ်ကီၢ်စဲၣ်လၢန့ၣ်ပၤန့ၣ်လီၤ. လါၡိကီၢ်ဆၣ်ဒီး နါမတူကီၢ်ဆၣ် အဝဲ တၢ်အကါဒိၣ်ကတၢၢ်လၢကျဲတၢ်ဆဲးကျိးမ့ၢ်ဝဲဒၣ် အ့ၣ်နါအတိၤအံၤ အိၣ်ဝဲဒၣ်ဖဲ အ့ၣ်နါသဝီအကပၤ ဖဲလါ December 31 သီ 2023 န့ၣ် ကဘၣ်ဝဲဒၣ်ဖဲမုၢ်ထူၣ်အဆၢကတီၢ်န့ၣ် သုးမီၤစိရိၤအသုးကျိၤတဖၣ် ဟဲထီၣ်ဝဲဖဲဟီၣ်ကဝီၤဖဲန့ၣ်ဒီး မၤတဲာ်က့ၤဝဲဒၣ်တူာ်ဝဲန့ၣ်န့ၣ်လီၤ. ခီဖျိတၢ်ဘၣ်ယိၣ်အိၣ်ဝဲလၢ TNLA အသုးတဖၣ်ကနုာ်လီၤမၤန့ၢ်ကဒီး လါၡိအဝ့ၢ်န့ၣ် TNLA တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ်မးနီၤ အ့ၣ်နါအတိၤအံၤ ဘၣ်တၢ်ဒါလီၤလၢကျဲမုၢ် အဝဲတၢ်ခီဂာ်အဂီၢ်မ့ၢ်တၢ်ရ့ဒိၣ်လၢဝ့ၢ်တဖၣ်ဒ်အမ့ၢ်ဝဲဒၣ် လါၡိ, နါမတူ, မၣ်တူ, နါမစၣ် အဝ့ၢ်တဖၣ်န့ၣ်လီၤ. လါၡိဝ့ၢ်အံၤ မ့ၢ်လၢအိၣ်စီၤစုၤယံၤဝဲဒၣ်ဒီး နါမတူဝ့ၢ် 40 ကံလိ, 40 မံလး, 40 မံလးကွဲးန့ၣ်လၢ 40 မိုင် မးနီၤ, 40 မံလး, ဒီး တၢ် 40 မံလးဒီး တမ့ၢ်တၢ်လၢအယံၤဒိၣ်ဒိၣ်ဘၣ်မးနီၤ, မ့မ့ၢ်လၢကျဲမုၢ်ကျဲဘိလၢအဂ့ၤန့ၣ် နီၢ်ကါတနၣ်ရံၣ်မးတအိၣ်ဘၣ်မးနီၤ, အဝဲ 40 မံလးအဃိန့ၣ် တဲဝဲဒၣ် အဝဲ 40 မံလးအံၤန့ၣ် တဲဝဲဒၣ် TNLA ထီၣ်မၤန့ၢ်တ့ၢ်ဝဲဒၣ်နါမတူအဝ့ၢ်, နါမတူအဝ့ၢ်ဒီးလါၡိဝ့ၢ်န့ၣ် အအိၣ်အစီၤစုၤအိၣ်ဝဲဒၣ် 40 မံလးလီၤ. အဃိတၢ်န့ၣ် မ့ၢ်လ့ၣ်လိၤလၢခီၣ်ဒီး ဘၣ်တဘၣ်ဒီးကဘၣ်လၢ ပာ်လီၤခံသီကျဲယ့နီၤ, တသီကျဲတခံသီကျဲယ့နီၤ, မ့မ့ၢ်လၢခီၣ်ကျဲဒီး အမိုင် 40 န့ၣ်မးနီၤ, ပှၤလၢစံၣ်ချ့ဟးချ့ဒီးတဲတဘၣ်ဘၣ်မးနီၤ, မ့မ့ၢ်လၢလဲၤဒီးဝံဒီးကၠီၤသဲးဒီးနီၤ, လဲၤလိၤလိၤဝံလိၤလိၤဒီးကဘၣ်ပာ်လီၤတသီကျဲခံသီကျဲဒ်န့ၣ်မးနီၤ, ခီပညီ မ့တမ့ၢ်လ့ၣ်လိၤ 24 နၣ်ရံၣ်ဘၣ်န့ၣ် okay ဒ်လဲၣ်ဒ်လဲၣ်အီၤဒ်န့ၣ် မ့ၢ်ဒၣ် 40 မံလးတၢ်ဝဲအံၤန့ၣ် လၢအပူၤကွံာ်န့ၣ် TNLA မၤန့ၢ်ဝဲလၢစးသီတီၢ်ပူၤ နါမတူအဝ့ၢ်န့ၣ် မၤန့ၢ်ဝဲလံ, နၢ်မတူဝ့ၢ်န့ၣ်မ့ၢ်နီၤ. အဃိလၢတၢ်န့ၣ်အဃိနီၤ, လၢတၢ်ကနုာ်လီၤဒုးဖျိးကဒါက့ၤဝဲဒၣ်လါၡိဝ့ၢ်အဂီၢ်န့ၣ် ဘၣ်တၢ်ဘိးဘၣ်ရၤလီၤတ့ၢ်ဝဲစ့ၢ်ကီးအဃိ သုးမီၤစိရိၤတဖၣ် ပျံၤတၢ်ဒီးမၤတဲာ်ဝဲဒၣ်တိၤအံၤန့ၣ်လီၤ. ဖဲအပူၤကွံာ်လါဒံၣ်စဲဘၢၣ် 28 သီ 2023 အနံၤနာ်က့, သံၣ်ဘီဝ့ၢ်ဒီးနၢ်မတူဝ့ၢ် အဝဲ ကျဲလၢအစၢဃီၤအသးစ့ၢ်ကီးနီၤ တိၤတဘိစ့ၢ်ကီးလၢကိးဒၣ်မံၤလၢ မိ အဝဲတိၤအံၤန့ၣ် မိတိၤအံၤစ့ၢ်ကီးန့ၣ် သုးမီၤစိရိၤ အဝဲ ပသ့ၣ်ညါဝဲဒၣ် ခမရ နီၤ ခီၣ်ချ့သုးရ့ၣ်လၢအမ့ၢ် 553 ဒီး 554 အသုးရ့ၣ် အပှၤသ့ၣ်တဖၣ်စ့ၢ်ကီးမၤဟးဂီၤတ့ၢ်စ့ၢ်ကီးဝဲတိၤန့ၣ်လီၤ. TNLA တကပၤ တဲအါထီၣ်စ့ၢ်ကီးဝဲဒၣ်ဝ့ၢ်ဒ်အမ့ၢ်ဝဲဒၣ် နၢ်မခါဝ့ၢ်, မၢလူၤဝ့ၢ်, မၢတူဝ့ၢ်, နၢ်မစးဝ့ၢ်, နၢ်မတူဝ့ၢ် တၢ်ထီၣ်မၤန့ၢ်တ့ၢ်ဝဲဝံၤအလီၢ်ခံ လါၡိဝ့ၢ်ပူၤသုးမီၤစိရိၤတဖၣ် စးထီၣ်ဟံးတၢ်ဘံၣ်တၢ်ဘၢ အါထီၣ်ဝဲဒ်သိးအတၢ်ဘံၣ်တၢ်ဘၢကဂၢၢ်ကကျၢၤအဂီၢ်, တၢ်ဘံၣ်တၢ်ဘၢသ့ၣ်တဖၣ်ကဂၢၢ်ကကျၢၤအဂီၢ်န့ၣ် ဒ်သိး TNLA သ့ၣ်တဖၣ်နုာ်လီၤ ဒုးအဝဲသ့ၣ်ဝ့ၢ်တဖၣ်တန့ၢ်တဂ့ၤအဂီၢ်န့ၣ် တိၤလၢအလဲၤခီဂာ်ကျဲ ဘၣ်သဂၢၢ်ဝဲဒၣ်ဒီး ဘူၣ်ဒီဝ့ၢ်တဖၣ်န့ၣ် သုးမီၤစိရိၤဂုာ်ကျဲးစၢးမၤတဲာ်မၤဟးဂီၤက့ၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်သိၣ်မှံၤသၢဖုအတၢ်ဟူးတၢ်ဂဲၤနီၤ. ပှၤသ့ၣ်တဖၣ်န့ၣ် ပမ့ၢ်က့ၤကွၢ်က့ၤလၢ တၢ်စံၣ်စိၤတဲစိၤပူၤန့ၣ် တမ့ၢ်တၢ်စံၣ်စိၤတဲစိၤလၢအယံာ်ဘၣ်မ့ၢ်နီၤ, ပကတဲဝဲ 1980 ဘျဲၣ်နီၤ, ပကတဲဝဲ 85, 86, 87 အဆၢကတီၢ်ဖဲန့ၣ်လီၤ. ဒီးဖဲ 85 ဆူဖီခိၣ်ဖဲန့ၣ် 85, 86 ဖဲန့ၣ်အခါန့ၣ် အဝဲသ့ၣ်န့ၣ် ဂံၢ်ဘါအိၣ်ဒၣ်တကဲလီၤ TNLA တဒူၣ်န့ၣ် အဂံၢ်ဘါန့ၣ် ကအိၣ်ဒၣ်လၢ မ့ၢ်တဖျါထီၣ်ဒံးဘၣ်မ့ၢ်နီၤ. ဒီးအဝဲသ့ၣ်ဖဲန့ၣ်အခါန့ၣ် လၢကလံၤစိးတကပၤန့ၣ် ပှၤလၢအဂံၢ်ဆူၣ်န့ၣ် မ့ၢ်ဝဲဒၣ်လၢညါန့ၣ် ကချ့ၣ်ဒီး ရှမ်း ဝၤန့ၣ်မ့ၢ်ဂံၢ်တဆူၣ်ဒံးဘၣ်. ဒီးဒ်သိးတၢ်သိၣ်လိဘၣ်ထွဲဘၣ်ဃးလၢကျိဖးဒိၣ်ဝဲၤကျိၤမ့ၢ်ဂ့ၤ, ပၢပြးသနူမ့ၢ်ဂ့ၤ, သုးတၢ်သိၣ်လိသုးကျိၤ တၢ်လဲၤမ့ၢ်စဲးပြဲးတၢ်ဒ်မ့ၢ်ဂ့ၤန့ၣ် အသ့ၣ်ဘၣ်ဟဲထီၣ်ဝဲဒၣ်ဂံၢ်ခီၣ်ထံး, ဘၣ်ဟံးန့ၢ်ဝဲတၢ်သိၣ်လိလၢ ဝဲ ပကတဲလဲၣ် လီၢ်ခၢၣ်သးခဲလၢာ်လီၤ. လၢ KNU လီၢ်ခၢၣ်သးမ့ၢ်နီၤ, ဖဲန့ၣ်အခါမၤနၢၤပျီစိၤဆၢကတီၢ်ခါန့ၣ် ဖဲန့ၣ်အခါန့ၣ် ကလုာ်ဒူၣ်ဖီၣ်စုကဝဲၤခဲလၢာ်န့ၣ် အဝဲသ့ၣ်အရူအတ့သ့ၣ်တဖၣ်န့ၣ် အိၣ်ဖဲန့ၣ်လီၤမ့ၢ်နီၤ. ဖဲန့ၣ်အခါန့ၣ် ပကတဲမးလၢ ပှၤအိးထီၣ်ဝဲဒၣ်မတသသုးကျိၤ ခီပညီန့ၣ် မဟာမိတ်ပူးပေါင်းစစ်ကြောင်း မ့ၢ်နီၤ. အဝဲဒၣ်ဖဲန့ၣ်အခါန့ၣ် ပကညီန့ၣ်ဂံၢ်ဆူၣ်ဘၣ်နီၤ. ခီဖျိပကညီဖိန့ၣ် အတၢ်ပၢတၢ်ပြးသနူ ဒီးထံရူၢ်ကီၢ်သဲး အတၢ်ဘၣ်ဂ့ၤဂူာ်မ့ၢ်ဂ့ၤ အစှၤဝဲ ဘၣ်ဃးလၢဒုးယၤတပၤန့ၣ်ဖျဲး ဘၣ်ဆၣ်သနာ်က့ပၢပြးညၣ် ပမ့ၢ်က့ၤကွၢ်ကဒါက့ၤလၢ အ့စ့တၢ်ဒုးနာ်က့သ့ၣ်ဒ်န့ၣ်လီၤ. ပကညီဖိမၤန့ၢ်တၢ် မၤနၢၤတၢ်စ့ၢ်ကီးလီၤ. ဘၣ်ဆၣ်တဖျါမဲာ်န့ၣ် ခီဖျိလၢ ပၢပြးသနူ ဒီးထံရူၢ်ကီၢ်သဲးအဂ့ၢ်ဝီတလၢတပှဲၤဘၣ် ဂံၢ်ဘၣ်ဆၣ်ဝဲအဃိသတးဒီး အဝဲလီၤဝဲတဖျါမဲာ်. ပမ့ၢ်တဲတၢ်ကတိၤလၢအလၢာ်န့ၣ် ပကညီန့ၣ် တူၢ်မ့ၣ်အူခုၣ်တန့ၢ်ဘၣ်မ့ၢ်နီၤ, တၢ်လၢပကညီကလုာ် အဝဲဒၣ်လီၢ်ဘိလီၤ. ပကညီဖိအံၤကိးတီၤဒီးလီၢ်ဘိလီၤ. တၢ်လီၢ်ဘိန့ၣ် ဒိၣ်ဝဲဒၣ်ဖူန့ၣ် ကဲထီၣ်ချ့မး သနာ်က့အချါအိၣ်တီၢ်ဒီးကလံၤမ့ၢ်အူဖျိးလီၤမ့ၢ်နီၤ. တၢ်ကလုာ်ဒူၣ်တဖၣ်အံၤဒ်န့ၣ် အဝဲသ့ၣ်တၢ်ဂ့ၤလီၤအသးန့ၣ် လီၤဂာ်ဒ်သိး အဝဲဒၣ် မ့ၣ်အူပူၣ်လၢ အခုၣ်အါမ့ၢ်နီၤ. ပှၤရဲၣ်တူၢ်တၢ်ခုၣ်ကဲ မၤဘၢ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 ဒီး ဘၣ်မုၢ်တနံၤန့ၣ် ဟူးထီၣ်ဝဲပြးကနၤဒီးလဲၤဝဲလီၤ. သနာ်က့န့ၣ် ပပှၤကလုာ်ကညီဖိအကျါအံၤန့ၣ် အတၢ်ဂံၢ်စၢ်ဘါစၢ်န့ၣ် တမ့ၢ်လၢတဖုလၢကီၢ်ကပူၤကီၢ်ကပၤဒဲးလီၤမ့ၢ်နီၤ. ထဲတမံၤအီၤဒ်န့ၣ် တၢ်သးလီၤဘှံး တၢ်သးလီၤဘှါအိၣ်ဝဲဒၣ်ဒိၣ်ဒိၣ်မုၢ်မုၢ်အိၣ်ဝဲစ့ၢ်ကီးလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး ပှၤလၢဟ့ၣ်လီၤသးဂုာ်ကျဲးစၢးမၤတဖၣ်န့ၣ်မၤလီၤမ့ၢ်နီၤ. လၢတဟ့ၣ်လီၤသးဘၣ်တမၤဘၣ်တဖၣ်န့ၣ် အိၣ်ဒၣ်တၢ်န့ၣ်အိၣ်လီၤ. ဒီးလၢပဲာ်ထံနီၤဖးမုာ်တဖၣ်ပဲာ်ထံနီၤဖးလီၤ. ဒ်သိးပဝဲစ့ၢ်ကီးန့ၣ် ပတမ့ၢ်လၢပမၤ တၢ်လၢအကလၢကပှဲၤထီၣ်တၢ်တအိၣ်နီတမံၤစ့ၢ်ကီးဘၣ်. အိၣ်ဒၣ်လၢပဟးပာ်တၢ်ကစီၣ်သန့ ဒီးပတဲဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိတၢ်န့ၣ်မ့ၢ်တၢ်လီၤတူာ်လီၤကာ်ကိးကပၤဒဲးလၢပကညီဖိကျါဒီးကလုာ်ဒူၣ်ဖိသ့ၣ်တဖၣ်ခဲအံၤန့ၣ် ချ့မးမ့ၢ်နီၤ. အဝဲသ့ၣ်သိၣ်မှံၤသၢဖုလၢန့ၣ် ဟူးဝဲဖးချ့ညါ လဲၤဒၣ်မၤတၢ်အတၢ်န့ၣ် ပမ့ၢ်တဲန့ၣ် လၢကီၢ်ပယီၤမုၢ်ထီၣ် ကလံၤစိး ဒီးကလံၤထံးတကပၤနာ်က့သ့ၣ်ဂ့ၤန့ၣ် အဝဲပကတဲန့ၣ် ကလံၤစိးကလံၤထံးတကပၤနာ်က့သ့ၣ်န့ၣ် ကလံၤစိးတကပၤဒီး လၢာ်ထီၣ်ဃၣ်ဃၣ်လံ. မ့ၢ်တဲတၢ်ကတိၤလၢန့ၣ် အဝဲသ့ၣ်ပာ်ဝဲဒၣ်ဝ့ၢ်န့ၣ်တစးလံဘၣ်မ့ၢ်နီၤ. ဒ်လဲၣ်ဒ်လဲၣ် ပကလဲၤကဒီးဝဲတၢ်ကစီၣ်လၢအဂၤတကတီၢ်ဒီး တၢ်ကစီၣ်လၢအဂၤတပတီၢ်ဒီးအီၤဒ်န့ၣ် အဝဲခဲခဲအီၤဒ်န့ၣ် အဝဲတၢ်ဂ့ၢ်အီၤဒ်န့ၣ် အဝဲပကတဲယၤလဲၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် ဟဲထီၣ်ကဒီးအသးဒ် ဘၣ်ဃးဝဲဒၣ်လၢ ပျူစောထီး အပှၤတဂၤ တၢ်က့ၤပာ်လီၤဝဲတၢ်စုကဝဲၤလၢသုးက့လွံၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဟဲသးလၢခီၣ်ထံးခီၣ်ဘိန့ၣ် ယဆိကမိၣ်ဒီပုၢ်ဒီဝဲၢ်လၢကွၢ်တၢ်ကစီၣ်သနံလၢအဂၤသ့ၣ်တဖၣ်ဒီး ကသ့ၣ်ညါတၢ်ဂ့ၢ်ဝဲအိၣ်လံ, ဒီးကနၢ်ပၢၢ်ထွဲဝဲတၢ်ဂ့ၢ်ဝဲအိၣ်လံ. ဘၣ်ဆၣ်သနာ်က့န့ၣ် အဝဲ page တၢ်ကစီၣ်တနီၤနီၤ က့ၤဝဲဖျါထီၣ်ဝဲခဲအံၤအဃိန့ၣ် တဲဘၣ်ဒီပုၢ်ဒီဝဲၢ်န့ၣ်လီၤ. သုးမီၤစိရိၤ ပျူစောထီး ဟဲက့ၤပာ်လီၤတၢ်စုကဝဲၤဖဲ KNDO သုးရ့ၣ် 7 သုးဒ့ 2 အစုဒုၣ်စုတီၤအဖီလာ် ခီပညီန့ၣ် ဖဲန့ၣ်ဘၣ်တၢ်တီခိၣ်ရိၣ်မဲသုးကျိၤတဘိလၢ KNDO သုးရ့ၣ် 7 လၢသုးက့လွံၢ်တပၤ ဒုးအိၣ်ထီၣ်ဝဲသုးကျိၤလၢကိးဒၣ်လၢ ပရံခၣ်ယံၤနီၣ်စ့ၣ်ကၠီမ့ၢ်နီၤ. တၢ်ပာ်ဖျါထီၣ်တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ပာ်ဖျါထီၣ်က့ၤဝဲဒၣ်ဖဲလါ January 1 သီ 2024 အနံၣ်မ့ၢ်နီၤ, ခီပညီန့ၣ် လၢပအိၣ်လါ January 1 သီ 2024 အနံၣ်, ဒီးတၢ်ဂ့ၢ်န့ၣ်ကွဲးဒ်နီၤ, တနီသရံၣ်ကီၢ်ခီလၢအမ့ၢ်ဒၣ်ပူၣ်လီၤကီၢ်ဆၣ်အပူၤနီၤ, လၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် KNU ဘျ့ဒဝဲၢ်, sorry, ဒူပျၢ်ယၤ ဘျ့ဒဝဲၢ်ကီၢ်ရ့ၣ်, လၢအမ့ၢ်ဝဲ KNLA သုးက့ 4 တၢ်ပၢဟီၣ်ကဝီၤ KNDO သုးရ့ၣ် 7, သုးဒ့ 2 အစုဒုၣ်စုတီၤအဖီလာ်, သုးမီၤစိရိၤစုဒုၣ်စုတီၤအဖီလာ်စ့ၢ်ကီး ပျူစောထီး အပှၤတဂၤလၢအအိၣ်ဝဲဒၣ်ဖဲပူၣ်လီၤကီၢ်ဆၣ် လၢပူၣ်လီၤကိသဝီန့ၣ် ဖဲလါ December 17 သီ 2023 နံၣ်နီၤ, တၢ်ဂ့ၢ်န့ၣ်ကဲထီၣ်သးလၢလါ December 27 သီ 2023 နံၣ်, အဝဲဟဲပာ်လီၤတၢ်စုကဝဲၤဒီး ဟဲမၤသကိးက့ၤတၢ်ဒီး KNDO န့ၣ် KNLA သုးက့ 4 KNDO တီခိၣ်ရိၣ်မဲဝဲ ပရံခၣ်ညီဒီး သုးကျိၤအပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. ပျူစောထီးတဂၤအံၤ အမံၤမ့ၢ်ဝဲ ကိၣ်စိနဲၣ်စိ ဒီးအသးနံၣ်အိၣ်ဝဲဒၣ် 37 နံၣ် ဟဲစိာ်ဃုာ်ဝဲဒၣ်ဒီး စုကဝဲၤဒ်အမ့ၢ်ဝဲဒၣ် M16A ဝါတခိၣ်, အချံန့ၣ် ပၣ်ဝဲဒၣ် 171 ဖျၢၣ် ဒီးကျိသၣ်ဒၢဖုၣ်တဘ့ၣ်ဒီးထီတဘ့ၣ်န့ၣ်လီၤ. ဒီး KNDO သုးရ့ၣ် 7 အပှၤဘၣ်မူဘၣ်ဒါလၢတပာ်ဖျါမံၤတဂၤစံးဝဲ ဘၣ်ဃးတၢ်ပာ်လီၤ ဘၣ်ဃးဝဲဒၣ်အတၢ်ဟဲပာ်လီၤတၢ်စုကဝဲၤ ဟဲပာ်ဖှိၣ်မၤသကိးက့ၤတၢ်ဒီးပှၤဖဲ တၢ်တီခိၣ်ရိၣ်မဲဝဲဒၣ် ပရံခၣ်ယံၤဒီး ပရံယခၣ်ညီဒီး ပရံယခၣ်ညီဒီး အသုးကျိၤအစုဒုၣ်စုတီၤအဖီလာ်လီၤ တဲဝဲဒၣ်. ဆၢကတီၢ်ခဲအံၤ ပပာ်အီၤလၢတၢ်ပူၤဖျဲးတၢ်ဘံၣ်တၢ်ဘၢအလီၢ်လီၤ. ဒီးဘၣ်တၢ်ဟ့ၣ်လၤကပီၤဃုာ်အီၤစ့ၢ်ကီးဒီး စ့ပယီၤအကလီၢ် 10 ကးန့ၣ်လီၤ. ဒီးပဟ့ၣ်အီၤခွဲးယာ်သဘျ့လၢကလဲၤဝဲဒီး ကဖံးကမၤအီၣ်ဝဲ အဝဲကျဲအဂီၢ်စ့ၢ်ကီးန့ၣ် ခါဆူညါအဂီၢ် ပရဲၣ်ကျဲၤန့ၢ်အဂီၢ်စ့ၢ်ကီးန့ၣ်လီၤ. ဒီးပဆၢတဲာ်အီၤလၢပကဆှၢအီၤဆူ အဝဲ ကီၢ်ဆၢဆူထံဂုၤကီၢ်ဂၤ လၢပရဲၣ်ကျဲၤဝဲဒၣ်နီၤ. ခီပညီန့ၣ် ပှၤလၢအဟဲက့ၤပာ်လီၤစုကဝဲၤဒ်န့ၣ် အဝဲဒၣ်ပတဲဒီးပယီၤတၢ်ကရၢကရိတခါနီၤ ကၠီသးယံၤခံန့ၣ်ဘၣ်န့ၣ် ဒ်သိးပှၤရဲၣ်ကျဲၤလၢအသ့ၣ်ဟဲဘၣ်ဝဲဒၣ်လၢ အဝဲကီၢ်ချၢန့ၣ်အိၣ်နီၤ ဒီး အဝဲသ့ၣ်ဟဲဝဲဒၣ်လၢကိးဒၣ် နိုင်ငံရေးခိုလှုံခွင့် ဖဲဒူၣ်န့ၣ်မ့ၢ်နီၤ ဟဲဘၣ်ဒ်န့ၣ်အိၣ်ပှၤသ့ၣ်တဖၣ်မ့ၢ်နီၤ ပှၤရဲၣ်ကျဲၤန့ၢ်အီၤဒ်န့ၣ် လၢကလဲၤဘၣ်လၢကီၢ်ချၢပတီၢ်ညါမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ် အဝဲ အနီၢ်ကစၢ်န့ၣ် တအဲၣ်ဒိးလဲၤဘၣ် ဒီးအဝဲဃ့ထီၣ်က့ၤဒါဝဲဒၣ်တၢ်ခွဲးတၢ်ယာ်လၢ အဝဲအဲၣ်ဒိးဒုးပၢၢ်ဆၢကဒါက့ၤဝဲဒၣ်သုးမီၤစိရိၤလီၤ ပျူစောထီးတဖၣ်န့ၣ်လီၤ. ဒီးတဲဖျါထီၣ်စ့ၢ်ကီးဝဲတၢ်ဂ့ၢ်လၢ တချုးလၢသးဟဲက့ၤပာ်လီၤတၢ်စုကဝဲၤဘၣ်န့ၣ် တဲဝဲဒၣ် သုးမီၤစိရိၤသ့ၣ်တဖၣ်အတၢ်ရ့လိာ်အသးဒီးပျူစောထီးအဖီခိၣ်န့ၣ် လီၤဂာ်ဒ်သိးတၢ်ပာ်လုၢ်ပာ်ပှ့ၤဝဲဒၣ်ပျူစောထီးတအိၣ်ဘၣ်. ဒီးတကးဘၣ်မဲာ်ညါပျူစောထီးအခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် တၢ်ဟုကယာ် တၢ်အံးထွဲကွၢ်ထွဲဒီးတၢ်ပာ်လုၢ်ပာ်ပှ့ၤစ့ၢ်ကီး ပှၤလၢဖံးတၢ်မၤတၢ်တၢ်ဖီလာ်သ့ၣ်တဖၣ်တအိၣ်ဘၣ်အဃိသတးဒီး တဲဝဲဒၣ် သးဂုာ်ကျဲးစၢးဟးထီၣ်က့ၤဒီးဟဲက့ၤပာ်ဖှိၣ်မၤသကိးက့ၤတၢ်ဒီး အဝဲဒၣ် ပှၤတၢ်ပၢၢ်ဆၢအသုးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲတဲဝဲဒ်န့ၣ်ဝံၤအလီၢ်ခံ သနာ်က့မ့မ့ၢ်လၢအဝဲကဟူးကဂဲၤဒ်လဲၣ် ကဖံးကမၤအီၣ်ဒ်လဲၣ် ကလဲၤကက့ၤဒ်လဲၣ်အီၤဒ်န့ၣ် လၢ KNDO သုးရ့ၣ် 7 အဝဲတကပၤဒ်န့ၣ် ရဲၣ်ကျဲၤန့ၢ်အီၤအိၣ်စ့ၢ်ကီးဝဲန့ၣ်လီၤ. ဒီးတဲအါထီၣ်ဝဲဒၣ်စ့ၢ်ကီးအဂ့ၢ်အကျိၤဒ်အံၤ အဝဲဆၢကတီၢ်ခဲအံၤနီၤ ပူလီကီၢ်ဆၣ်အပူၤန့ၣ် တဲဝဲဒၣ်မ့ၢ်နီၤ ပူလီကီၢ်ဆၣ်အပူၤန့ၣ် သုးမီၤစိရိၤအသုးလၢအပၢဝဲဒၣ်ဟီၣ်ကဝီၤလၢအန့ၢ်တဖၣ်လီၤဆီဒၣ်တၢ်သဝီသ့ၣ်တဖၣ်န့ၣ် ကဘၣ်ဟ့ၣ်ထီၣ်ဝဲဒၣ်ဟံၣ်တဖျၢၣ်န့ၣ် တၢ်ခိတၢ်သွဲတလါန့ၣ် စ့ပယီၤ အဝဲဒၣ် အဝဲ 105 မၢကးမ့ၢ်နီၤ ကဘၣ်ဟ့ၣ်ဝဲဒၣ် သဝီလၢအဝဲပယီၤပၢဝဲန့ၣ်တဖၣ်န့ၣ် ခီပညီသုးမီၤစိရိၤပၢဝဲန့ၣ်မး ဖဲပူလီကီၢ်ဆၣ်န့ၣ် ကဘၣ်ဟ့ၣ်ဝဲဒၣ်စ့အီၣ်လီၤ 105 မၢကးလၢကဘၣ်ဟ့ၣ်ဝဲဆူသုးမီၤစိရိၤ ဒီးသုးမီၤစိရိၤသ့ၣ်တဖၣ်န့ၣ် ကဟ့ၣ်ဝဲဒၣ်လါလဲသ့ၣ်တဖၣ်ဆူပျူစောထီးသ့ၣ်တဖၣ်အဂီၢ်န့ၣ်လီၤ. တဲဝဲဒၣ်ဒ်န့ၣ်အဂီၢ် အကျိၤစ့ၢ်ကီးအဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါ ကဒီးလၢဝံၤ တၢ်ကစီၣ်လီၢ်ခံကတၢၢ်တခါန့ၣ် တၢ်ဂ့ၢ်လၢကဲထီၣ်သးလၢမ့ၢ်ဝဲဒၣ် သဝီဖိလၢအတီၢ်ဝဲဒၣ် ဘ့စါယွဲၣ် ဘ့စါအဒိးတခါအံၤန့ၣ် သုးမီၤစိရိၤလူၤဖီၣ်ဒီးခးသံချုးက့ၤဝဲဒၣ်တဂၤ တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤနီၤ. တၢ်ဂ့ၢ်တၢ်ကျိၤန့ၣ် ပမ့ၢ်တဲလၢတၢ်ကစီၣ် တၢ်လီၢ်ဟီၣ်ကဝီၤန့ၣ်မ့ၢ်ဒၣ် KNU ဒူသထူၣ်ကီၢ်ရ့ၣ် ဒီးမ့ၢ်ဝဲဒၣ် Moscow ကီၢ်ဆၣ်တကပၤမ့ၢ်နီၤ ပီကီၢ်ဆၣ်လၢကီၢ်ဆၣ်သီနီၤ ပှၤလၢအိၣ်လၢ Moscow လီၤလၢသထူၣ်ဒီးအဝဲဒၣ် မီၣ်လမံၤအကါလၢ မိၢ်တမၣ်ပီၣ်လဲၣ်တြီၤဘၣ် သုကသ့ၣ်ညါအီၤလၢတပၤမ့ၢ်နီၤ ပီၣ်မၠိၣ်န့ၣ် ပှၤကိးမ့ၢ်နီၤ ဖီကီၢ်ဆၣ်ဖဲန့ၣ် ပယီၤကိးလၢပီၣ်မၠိၣ်န့ၣ် ပှၤကညီတကိးလၢ Moscow မ့ၢ်နီၤ ဖဲတၢ်လီၢ်ဟီၣ်ကဝီၤ Moscow ကီၢ်ဆၣ်လၢပီၣ်မၠိၣ်န့ၣ်ဒီး တလၢၤကီၢ်စဲၣ်အဆၢ ပမ့ၢ်တဲဖဲလါ December 31 သီ 2023 နံၣ်န့ၣ် မိၢ်တမၣ်ကၠွဲဆၣ်သဝီမ့ၢ်နီၤ မိၢ်တမၣ်ကၠွဲဆၣ်သဝီန့ၣ် ကဘၣ်ဝဲဒၣ်ဖဲဟါလီၤခီ 6 နၣ်ရံၣ်အဆၢကတီၢ် ပှၤသဝီဖိ ပိာ်ခွါနီၤ အဝဲသ့ၣ်သၢဂၤလၢအဟဲထီၣ်တီၢ်ဝဲဒၣ် ဘ့စါယွဲၣ်မ့ၢ်နီၤ သ့ၣ်လၣ်တခါလၢဘၣ်တၢ်တ့ဝဲကသံၣ်ယါမၢ်အလၣ်တခါန့ၣ်မ့ၢ်နီၤ ဘ့စါယွဲၣ်တခါန့ၣ်န့ၣ် အဝဲသ့ၣ် ဘၣ်တၢ်လူၤဖီၣ်အီၤဒီး သုးမီၤစိရိၤသ့ၣ်တဖၣ်လူၤဖီၣ်အီၤဝဲသ့ၣ်ဒီးလူၤသရိာ်ဝဲသ့ၣ်ဒီးလူၤခးဝဲသ့ၣ်အဃိသံဝဲဒၣ်တဂၤန့ၣ်လီၤ. တၢ်လီၢ်ဖဲမိၢ်တမၣ်ကၠွဲဆးသဝီကျဲလၢအစၢဃီၤအသးဆူ အပီသထၢ ကီၢ်ဆၣ်တကပၤန့ၣ် သိလ့ၣ်အကျဲမုၢ်ခိၣ်အံၤ ပှၤလၢအဟဲနီၣ်ဝဲဒၣ်ရိၣ်ကထဲးခီပညီန့ၣ်မ့ၢ်နီၤ အဝဲရိၣ်ကထဲးကါ ဒ်န့ၣ် ဟဲနီၣ်ဝဲဒၣ်ရိၣ်ကထဲးကါန့ၣ် တဲဝဲဒၣ် ရိၣ်ကထဲးကါတခိၣ် အဝဲသ့ၣ်လၢကါရိၣ်ကထဲးကါပူၤန့ၣ် အိၣ်ဝဲဒၣ်ခံဂၤ, ဒီးဖဲန့ၣ်အဆၢကတီၢ်အခါန့ၣ် တဲဝဲဒၣ်ပှၤလၢဟဲတီၣ်တၢ်ဒီးစ့ကဲးန့ၣ် လၢလီၢ်ခံတပၣ်ဒီးစ့ကဲးတခိၣ်စ့ၢ်ကီး ဟဲဝဲဒၣ်ပှၤတဖှဲးဃီသၢဂၤအံၤမ့ၢ်နီၤ. အဝဲသ့ၣ်အသၢဂၤအံၤန့ၣ် ဟဲဝဲဒၣ်ဒီး ဟဲဝဲဖဲကျဲဖၢမုၢ်အဆၢကတီၢ်ခါန့ၣ် ကဘၣ်ဝဲဒၣ်ဖဲဟါလီၤခီ 6 နၣ်ရံၣ်န့ၣ် အဝဲပကတဲယလဲၣ် ဘၣ်သဂၢၢ်ဝဲဒီးသုးမီၤစိရိၤပၢၤကီၢ်ဒီး အဝဲပလံးအိၣ်ဆီလီၤက့ၤဖဲန့ၣ်အဃိ သုးမီၤစိရိၤပၢၤကီၢ်ဒီးပလံးသ့ၣ်တဖၣ်ကိးပတုာ်အဝဲသ့ၣ်ဒ်သိးကပတုာ် ဘၣ်ဆၣ်သနာ်က့န့ၣ် အဝဲသ့ၣ်တပတုာ်ဘၣ်နီၤ. အဝဲသ့ၣ်တပတုာ်ဘၣ်ဒီး အဝဲသ့ၣ်မ့မ့ၢ်လၢပှၤနီၣ်ဝဲဒၣ်ရိၣ်ကထဲးတဂၤန့ၣ် အဝဲတဲဝဲဒၣ် မီၤစိရိၤအပလံးတဂၤဒီး အဝဲသ့ၣ်နီၣ်စံၣ်ဝဲကါလီၤ. ဒီးမ့မ့ၢ်လၢပှၤနီၣ်စကဲးတဂၤစ့ၢ်ကီးန့ၣ် ဂုာ်ကျဲးစၢးနီၣ်ဃ့ၣ်စကဲး ဖဲအဝဲနီၣ်စံၣ်စကဲးဆၢကတီၢ်ခါန့ၣ် သုးမီၤစိရိၤအသုးဒီးပၢၤကီၢ်သ့ၣ်တဖၣ်ခးအီၤအဃိ ဘၣ်ဝဲဒၣ်အခၣ်ကဒီးလၢ်ဒီး ဖျိထီၣ်အံၤလၢအကိးကျၢၢ်ခံဒီးသံဝဲဒၣ်န့ၣ်လီၤ. သံဝဲတဂၤ ဒီးမ့မ့ၢ်ပှၤလၢ နီၣ်ဝဲဒၣ်ရိၣ်ကထဲးခံဂၤန့ၣ်န့ၣ် စံၣ်ထလၢက့ၤဝဲကျဲတဝာ်ဒီးပာ်တီၢ်ကျဲဖဲ ပာ်တီၢ်အံၤအသိလ့ၣ်ဖဲကျဲကပၤဒီး အဝဲသ့ၣ်နီၢ်ကစၢ်စံၣ်ပူၤဖျဲးဝဲဒၣ်န့ၣ်လီၤ. ဒီးအဝဲတၢ်ဂ့ၢ်တၢ်ကျိၤအီၤဒ်န့ၣ် ကွဲးကဒီးဝဲဒ်လဲၣ်န့ၣ် စးထီၣ်ဖဲန့ၣ်ဝံၤနီၤ စးထီၣ်ဖဲ အဝဲတၢ်လူၤဖီၣ်ဝဲကါတခိၣ်န့ၣ်ချုးဒီးစကဲးတခိၣ်န့ၣ်ချုးအီၤဒ်န့ၣ် မ့မ့ၢ်လၢရိၣ်ကထဲးပူၤန့ၣ် တၢ်ထံၣ်ဝဲဒၣ်ဘ့စါယွဲၢ်အခါန့ၣ် အိၣ်ဝဲဒၣ် 13 ကဒိၣ် ဒီးမ့မ့ၢ်လၢပှၤလၢအနီၣ်စကဲးသံတဂၤအီၤဒ်န့ၣ် သုးမီၤစိရိၤက့ၤဆှၢက့ၤအဝဲသ့ၣ်ဆူမိၢ်တမၣ်တၢ်ဆါဟံၣ်န့ၣ်လီၤ. ဆူမိၢ်တမၣ်တၢ်ဆါဟံၣ်န့ၣ်လီၤ. ဒီးဆၢကတီၢ်ဖဲပီကီၢ်ဆၣ်အပူၤန့ၣ် စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်တၢ်ဆါဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်မ့ၢ်ဂ့ၤ, တၢ်မၤဝဲဒၣ်ဘ့စါယွဲၢ်သ့ၣ်တဖၣ်မ့ၢ်ဂ့ၤ, ဒီးကသံၣ်ကသ့ၣ်လၢဘၣ်တၢ်ကွဲးလီၤအလိၤလၢ WY ကလုာ်တဖၣ်စ့ၢ်ကီးန့ၣ် အါထီၣ်ရၤထီၣ်ဝဲ, ဒီးပသ့ၣ်ညါဝဲလၢဟီၣ်ကဝီၤသ့ၣ်တဖၣ်န့ၣ် သုးမီၤစိရိၤသ့ၣ်တဖၣ်ဟ့ၣ်ဝဲအခွဲး free လီၤ. ဒီးပှၤလၢမၤအီၣ်တၢ်သ့ၣ်တဖၣ်န့ၣ်မ့ၢ်ဝဲအါတက့ၢ် သုးမီၤစိရိၤပၢၤကီၢ်ဒီးပှၤလၢအကဲဝဲ ပြည်သူ့စစ် သ့ၣ်တဖၣ်န့ၣ်လီၤ. ဒီးတၢ်လီၢ်သ့ၣ်တဖၣ်အံၤန့ၣ် တၢ်တဟံးအခွဲးတုၤလီၤတီၤလီၤလၢတၢ်ကလူၤဖီၣ်ဝဲဘၣ်အဃိ, လၢအကျါန့ၣ်စ့ၢ်ကီးပှၤလၢ ဖံးမၤတၢ် ဒီးလူၤဆါတၢ်မူၤတၢ်ဘှီး လူၤဆါကသံၣ်ကသ့ၣ်တဖၣ်အကျါပၣ်ဃုာ်စ့ၢ်ကီးဒီး သုးမီၤစိရိၤအပၢၤကီၢ်ဒီး သုးမီၤစိရိၤ ပြည်သူ့စစ် သ့ၣ်တဖၣ်ဖဲ ပီကီၢ်ဆၣ်အပူၤဟီၣ်ကဝီၤ ဖဲသထူၣ်အခံလီၤတကပၤ လၢပသ့ၣ်ညါဝဲဒၣ်လၢ ဘူးဝဲဒၣ်ဒီးမိၢ်တမၣ်ပီၣ်လဲၣ်တြီၤ ဟီၣ်ကဝီၤတကဝီၤန့ၣ် အါဒၣ်တၢ် အါကတၢၢ်ဖဲန့ၣ်မ့ၢ်နီၤ, အါကတၢၢ်တၢ်လၢဟီၣ်ကဝီၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်တၢ်ပာ်ဖျါကတၢၢ်ဝဲဒၣ်ဖဲန့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်တဟါညါဒ်တၢ်ကစီၣ်ဒီးမ့ၢ်ဒၣ်ထဲလီၤ. အဝဲ တၢ်ဂ့ၢ်တၢ်ကျိၤ တၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်ဆဲးလဲၤကဒီးအသးအီၤဒ်န့ၣ် ကစဲးပာ်ဖျါန့ၢ်ကဒီးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်ဒီး ဟါလၢဂ့ၤဃိလၢကိးဂၤဒဲး တနံၤညါဒ်နံၣ်ထီၣ်သီလံ. အဝဲ okay ပဆၢဂ့ၤဆၢဝါသး ပသဂၢၢ်ဃီၤဝဲဒၣ်ဆူနံၣ်သီလါသီလၢ 2024 လံမ့ၢ်နီၤ. အဝဲန့ၣ်ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် နသုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤတၢ်သုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.